ပှၤလၢယွၤဃုထၢတဂၤ တၢ်အိၣ်မူအဃံအလၤ, ပှၤလၢယွၤဃုထၢတဂၤ အတၢ်အိၣ်မူအဃံအလၤ. လံာ်စီဆှံပာ်ဖျါန့ၢ်ပှၤ, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် ကွဲးပနီၣ်ဝဲ, အံၣ်စရ့လးအစီၤပၤ တဂ့ၤဝဲဒၣ်နီတဂၤလၢယွၤအမဲာ်ညါဘၣ်. အဃိန့ၣ်ဒီး ပမ့ၢ်ကွၢ်စီၤအ့လံယၤ ဒီးစီၤအလံၤၡါ လၢအဝဲသ့ၣ်တဖၣ်အိၣ်မူအိၣ်ဒါလၢဘၣ်ကဲဝဲဒၣ် ယွၤအပှၤဃုထၢ လၢကဘၣ်မၤယွၤအတၢ်မၤ, အဝဲသ့ၣ်တဖၣ်ဘၣ်အိၣ်ဝဲဒၣ်လၢစီၤပၤ လၢတဘၣ်ယွၤအသးသ့ၣ်တဖၣ်အတၢ်ပၢအဖီလာ်, ဒီးဘၣ်မၤဝဲဒၣ်ယွၤအတၢ်မၤန့ၣ် စီၤအ့လံယၤဒီးစီၤအလံၤၡါန့ၣ် ဘၣ်ထွဲဝဲဒၣ်လိၤလိၤဒီးစီၤပၤဃုဂၤ, မ့ၢ်ဘီမုၢ်လၢအိၣ်လၢတၢ်ခံးတၢ်နၤအဆၢကတီၢ်, ဒီးပသ့ၣ်ညါဘၣ်လၢစီၤအ့လံယၤန့ၣ် အဝဲမၤတၢ်န့ၣ် အိၣ်ဘၣ်ဝဲဒၣ်လၢတၢ်ခံးတၢ်နၤ, အိၣ်ဘၣ်ဒၣ်လၢစီၤပၤလၢအတသ့ၣ်ညါထူတသ့ၣ်ညါယွၤတပာ်ဒိၣ်ပျံၤယွၤအပူၤ အနံၣ် 30 ဃၣ်ဃၣ်. မ့မ့ၢ်စီၤအလံၤၡါဟီန့ၣ် အဝဲဒၣ်ဘၣ်လဲၤခီဖျိဝဲဒၣ်အနံၣ် 60 ဘျဲၣ် လၢဘၣ်ကဲခိၣ်ကဲနၢ် ဘၣ်မၤဝဲဒၣ် ကစၢ်ယွၤအတၢ်မၤ ဒ်တၢ်ဃုထၢလီၤဘၣ်အီၤအသိး, ဒီးအဝဲသ့ၣ်ခံဂၤအဂ့ၢ်န့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် ပထံၣ်ဘၣ်ဖဲ 1 စီၤပၤအဆၢဒိၣ် 17, ဒီးတုၤအီၤဆူ 2 စီၤပၤအဆၢဒိၣ် 13 လီၤ. ဒီးစီၤအ့လံယၤအမံၤန့ၣ် အခီပညီမ့ၢ်ဝဲဒၣ် The Lord is my God, ကစၢ်န့ၣ်မ့ၢ်ယယွၤလီၤ. မ့မ့ၢ်စီၤအလံၤၡါဟီန့ၣ် အမံၤစံးဝဲဒၣ်လၢအခီပညီန့ၣ် မ့ၢ်ဝဲဒၣ် God is salvation, ယွၤန့ၣ်မ့ၢ်တၢ်အုၣ်က့ၤခီၣ်က့ၤလီၤ.